တၢ်အိၣ်ဒုးသ့ၣ်ညါပာ်ဖျါထွဲက့ၤတၢ်ဂ့ၢ်တစဲးဖိမ့ၢ်နီၤ, တၢ်ကစီၣ်ဟးထီၣ်မျိုးမျိုးဒ်သိးလၢဘၣ်ဃးဒီးပဖုသုးခိၣ်ကျၢၢ်ခံဂၤတဂၤလၢ KNLA တၢ်တီခိၣ်ရိၣ်မဲ အဝဲသုးခိၣ်ကျၢၢ်ခံဂၤတဂၤနီၤ, ဘၣ်တၢ်စံးအၢစံးကတီၢ် ဘၣ်တၢ်ပဲာ်အၢပဲာ်သီ ဘၣ်တၢ်ကတိၤဆါအီၤလၢအတၢ်ရဲၣ်တၢ်ကျဲၤ လၢအတၢ်ဖံးတၢ်မၤအဖီခိၣ် ပပှၤကညီဖိပကဘၣ်မၤဂ့ၤဒ်လဲၣ်. သုးခိၣ်သုးနၢ်အိၣ်ဒီးအတၢ်ရဲၣ်တၢ်ကျဲၤလၢအပှၤကလုာ်အဂီၢ် သုထံၣ်အီၤတဂ့ၤဘၣ်. သုးခိၣ်သုးနၢ်ဟ့ၣ်လီၤသးလၢအပှၤကလုာ်အဂီၢ် ဒီးတူၢ်ဆါသး, သုထံၣ်အီၤတရှဲဘၣ်. သုမ့ၢ်ထံၣ်တရှဲဘၣ်လၢခိၣ်နၢ်လၢအပၢဆှၢဒၣ်လၢဘၣ်ဃးလၢ KNU တၢ်တီခိၣ်ရိၣ်မဲအဖီခိၣ် စးဒံစးဂၤသရၣ်န့ၣ် ယကတဲတမံၤဒဲး, အခဲလၢဖုဘီအပတီၢ်န့ၣ် သုလဲၤထံၣ်အီၤတရှဲဘၣ်န့ၣ် ယပှၤကလုာ်သ့ၣ် ကဲထီၣ်တၢ်လီၤသးအုးလၢသုဂီၢ်ဖးဒိၣ်လံမ့ၢ်နီၤ. မ့မ့ၢ်ခီဖျိလၢသုတၢ်ကရၢကရိအဃိန့ၣ်ဒီး သုအဲၣ်ဒိးလၢသုတၢ်ကရၢကရိထီၣ်ထီလဲၤထီန့ၢ်ပှၤဂၤအဃိန့ၣ်ဒီး သုထံၣ်ဆံးက့ၤဖုဘီ, ယအဲၣ်ဒိးသံကွၢ် တၢ်သံကွၢ်ယိယိဖိတဖျၢၣ်လီၤမ့ၢ်နီၤ. ဖုဘီမ့ၢ်သုးခိၣ်ကျၢၢ်ခံဂၤ သုးခိၣ်ကျၢၢ်ဖးဒိၣ်လၢ KNLA ဒီး KNDO သ့ၣ်အဝဲ ပၢဝဲဖီၣ်ဝဲသ့လီၤမ့ၢ်နီၤ. သုးက့ စးထီၣ်လၢတၢ ခံ သၢ လွံၢ် ယဲၢ် ဃု မ့ၢ်နွံဟီန့ၣ် ဖု Johnny ကဖီၣ်ဝဲသ့နီၤ. အတၢ်ဖံးတၢ်မၤမူဒါအိၣ်လီၤ. ဘၣ်မနုၤဃိဟံးဝဲတသ့လီၤ ဖီၣ်ဝဲတသ့လီၤ. လၢအတၢ်မၤဂ့ၤခါန့ၣ် ယတထံၣ်ပှၤပတြၢၤအီၤဘၣ်. လၢအတၢ်ရဲၣ်တၢ်ကျဲၤလၢ ဆှၢထီၣ်အသုးဖိသံဖိလၢကီၢ်ရ့ၣ်ဘျ့းဒဝဲၢ်န့ၣ် ပှၤကညီဖိဒ်သိးသိးလီၤ. သုးဖိသံဖိဒီး မ့ၢ်ဒၣ်အပှၤသုးဖိသံဖိလီၤ. သုးက့လွံၢ်ဒီးမ့ၢ်ဒၣ်အပှၤသုးဖိသံဖိအတၢ်ပၢအံၤလီၤ. ဘၣ်မနုၤဃိမၤသကိးတၢ်တသ့ဘၣ်လီၤ. ဘၣ်မနုၤဃိမၤစၢၤဝဲတသ့ဘၣ်လီၤ. သုမ့ၢ်ကတိၤဆါခိၣ်နၢ်လၢအဂၤမ့ၢ်ဂ့ၤ ဒီးကမျၢၢ်ဖိကဒဲကဒဲမ့ၢ်ဂ့ၤဒီး ပှၤလၢဆီၣ်ထွဲဝဲဒၣ် KNU တၢ်ကရၢကရိ KNLA KNDO သ့ၣ်န့ၣ် ယကတဲတမံၤန့ၣ် အခဲသုလဲၤပာ်ဒ့ၣ်ပာ်ကမၣ်လၢဖုဘီ, ပှၤအိၣ်ဒီးပှၤတၢ်ရဲၣ်တၢ်ကျဲၤ ပှၤအိၣ်ဒီးပှၤတၢ်ထံၣ်လၢအထီ, ပှၤလဲၤတၢ်လဲၤခီဖျိလၢသုမဲာ်ညါကဲတလၢာ်ဒံး. အဃိသတးန့ၣ် သုဟဲထီၣ်လီၢ်ခံဒီးသုပဲာ်အၢပဲာ်သီတၢ်လၢ အဝဲတမ့ၢ်တၢ်လီၤပဲာ်အၢပဲာ်သီဘၣ်န့ၣ် ပဝဲလၢ ပဆၢထၢၣ်လၢ KNU, KNLA, KNDO ဒီးကမျၢၢ်ဖိခဲလၢာ် သုးဖိသံဖိစးလၢအဒိၣ်တုၤလၢ်ဆံး ပတူၢ်လိာ်တသ့ဘၣ်မ့ၢ်နီၤ. သုမ့ၢ်အဲၣ်ဒိးတဲ တၢ်ဘၣ်ဃးလၢသု KTLA အတၢ်လဲၤထီၣ်လဲၤထီန့ၣ် တဲအီၤ, သုမ့ၢ်အဲၣ်ဒိးစံးထီၣ်ပတြၢၤ သုးခိၣ်ကျၢၢ်နဒါ လၢအတၢ်ဖံးတၢ်မၤပူၤ လၢအပှၤကလုာ်အဂီၢ်ကဆၢထၢၣ်ဝဲဒီးထံဖိကီၢ်ဖိအါပျဲၢ်အီၤန့ၣ် တဲအီၤ. ပသုးခိၣ်ကျၢၢ်န့ၣ် သုဟဲတဘၣ်ဟဲတဲဆါအီၤကဲန့ၣ်တဂ့ၤမ့ၢ်နီၤ. ပတၢ်ရဲၣ်တၢ်ကျဲၤဒီးပကစၢ်လီၤ. ခဲခဲန့ၣ်လၢညါကပူၤကွံာ်န့ၣ် သုတဲ NCA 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 အခဲကဲဟဲမၤတဂၤလၢဖုဘီတီၤလံ. ပှၤသုးဖိဒီးပှၤကစၢ်ဒီးပှၤဖီၣ်ပျံၤမးပှၤမၤတၢ်မၤမ့ၢ်တပၢဘၣ်ဘီဒ်န့ၣ် ပှၤကညီဖိသ့ၣ် ပက့ၤကဲက့ၤပယီၤကုၢ်ကိးဂၤဒဲးန့ၣ်ဝံၤလီၤ, လီၤဆီလၢၤဘၣ်. ပက့ၤဘါလီၤက့ၤပယီၤကိးဂၤဒဲးန့ၣ်ဝံၤလီၤ. ခိၣ်နၢ်ပၢတၢ်မၤ ခိၣ်ရဲၣ်ကျဲၤတၢ်မၤအခွဲးယၤမ့ၢ်တအိၣ်ဒီး သုမ့ၢ်ပဲာ်အၢပဲာ်သီယဲန့ၣ် အဃိန့ၣ် လီၤသးအုးဒိၣ်မးမ့ၢ်နီၤ ပပှၤကလုာ်. အဃိန့ၣ် ဒ်သိးဒီး တၢ်လဲၤထီၣ်လဲၤထီလၢတၢ်အ့ၣ်လိာ်ဆိးက့လိာ်သးတကပၤတကပၤ တၢ်တဲနးတဲဖှီၣ်သုရိၣ်တဂ့ၤန့ၣ် ဆိကမိၣ်ဒီး ပဲာ်ထံနီၤဖးစ့ၢ်ကီးနီၤ. သုတၢ်ကရၢကရိဒီး သုသုးခိၣ်ကျၢၢ် သုသုးခိၣ်တဂၤဂ့ၤတဂၤဂ့ၤဒီးသုးဖိသံဖိန့ၣ် ယတကတိၤအၢကတိၤသီအဃိန့ၣ် သုဟဲကတိၤယ ပသုးခိၣ်ကျၢၢ်လၢပအဲၣ်အီၤ ပပာ်ကဲအီၤ ဒီးပှၤကညီဖိဒီဒူၣ်ပာ်ကဲအီၤန့ၣ် တလိၣ်ဟဲပဲာ်အၢပဲာ်သီဒီးဟဲပဲာ်ထံနီၤဖးပတၢ်ဘၣ်မ့ၢ်နီၤ. လၢပတၢ်ရဲၣ်တၢ်ကျဲၤဒီးပတၢ်လဲၤတၢ်က့ၤန့ၣ် အဝဲသ့ၣ်တၢ်ရဲၣ်ကျဲၤလဲၤကျဲန့ၣ် ရဲၣ်ကျဲၤဃာ်ဝဲလီၤ. လၢတၢ်ကမၤနၢၤက့ၤဒုၣ်ဒါလၢကျဲဒ်လဲၣ်. ဖုဘီရဲၣ်ကျဲၤန့ၣ် တမ့ၢ်လၢကဆှၢထီၣ်အပှၤဒီးကလဲၤဒုးအပှၤကလုာ်န့ၣ် လ့ၤတက့ၤတအိၣ်ဘၣ်, ဖုဘီသးတအိၣ်ဘၣ်. ဖုဘီဆှၢထီၣ်ပှၤန့ၣ် ဒ်သိးဒီး မ့ၢ်ဆှၢထီၣ်ဘၣ်ဖုးလၢသုးတဲခိၣ်ပသူန့ၣ် ကမ့ၢ်သုးတဖုလၢအပ့ၢ်ချ့ဒီး သ့ၣ်ညါဒုၣ်ဒါ ကဘၣ်နၢၤဒုၣ်ဒါအတၢ်ဟူးတၢ်ဂဲၤအကျဲဒီး ကဒုးသ့ၣ်ညါကဒုးသိၣ်လိအါထီၣ်က့ၤ ပပှၤကလုာ် ခဲန့ၣ်လၢမ့ၢ်ခဲဒုးမ့ၢ်ဂ့ၤ လၢသုးက့လွံၢ်သ့ၣ်နီၤ တၢ်လဲၤထီၣ်လဲၤထီလၢပပှၤကလုာ်အဂီၢ် တမ့ၢ်လဲၤဆှၢဒီးကလဲၤဒုးဝဲဒၣ် အဝဲ ပပှၤကညီကဒဲကဒဲဘၣ်နီၤ ပာ်သူၣ်ပာ်သး. သုမ့ၢ်အဲၣ်ဒိးစံးထီၣ်ပတြၢၤသု အဝဲခိၣ်နၢ်န့ၣ် စံးထီၣ်ပတြၢၤ နာ်က့န့ၣ် တဘၣ်ဟဲတဲ အဝဲဆါပခိၣ်နၢ်လၢပှၤတဂ့ၤမ့ၢ်နီၤ. သုမ့ၢ်တဲဆါခိၣ်နၢ်လၢဂၤန့ၣ် ယတတဲနီတမံၤဘၣ်. ဘၣ်မနုၤအဃိလဲၣ်, သုထံၣ်လၢအလဲၤတၢ်တရှဲဘၣ်ဒီး အလဲၤ sign တ့ၢ်မ့ၢ်လၢ NCA ဘၣ်ဆၣ်ဖုဘီန့ၣ်ခဲန့ၣ် တ sign NCA ဘၣ်, တမၤတၢ်မ့ၢ်ဆၢလၢအပှၤကလုာ်အဂီၢ်လီၤ. တၢ်ရဲၣ်တၢ်ကျဲၤလၢအဖျဲဝဲအရဲၣ်ကျဲၤဝဲန့ၣ် မ်ကလဲၤတၢ်ဝဲဒီး ပကအါပ့ၤအီၤလီၤ. တလိၣ်လၢသုဟဲနုာ်ဒီး သုဟဲတဲဖျဲးက့ၤအဝဲအတၢ်ရဲၣ်တၢ်ကျဲၤဘၣ်မ့ၢ်နီၤ. ဘၣ်မနုၤအဃိလဲၣ်, အဝဲသုမ့ၢ်ဟဲတဲဖျဲးက့ၤတၢ်ရဲၣ်တၢ်ကျဲၤလီၤ ဒ်သိးသုဆီၣ်တံၢ်က့ၤဝဲဒၣ် KNLA သ့ၣ် KNDO သ့ၣ် တၢ်ကရၢကရိလၢတပာ်ကျဲလီၤ. ဒီးသုအဲၣ်ဒိးထီၣ်ထီၣ်က့ၤလၢ အဝဲ သုတၢ်ကရၢကရိန့ၣ် အဲၣ်ဒိးထီၣ်ထီၣ်က့ၤလီၤမး အဝဲအဖိစၢ်န့ၣ်လဲၤမၤသးဒ်န့ၣ်လီၤမးနီၤ. အဃိသတးဒီးန့ၣ် လဲၤတက့ၤပတူၢ်လိာ်တသ့ဘၣ်. အဃိန့ၣ် ယပှၤကလုာ်လၢဆီၣ်ထွဲဝဲဒၣ် KNLA KNDO ဒီး KNU လၢပမိၢ်ပၢ်ဖံဖုဒုးအိၣ်ထီၣ်န့ၢ်ပှၤန့ၣ်နီၤ, မ်ပကဖီၣ်လိာ်သးစု, ပကဆီၣ်ထွဲဝဲသ့ လၢတၢ်အဲၣ်တၢ်ကွံ သးဆံးတဂ့ၤ, ဒီးပပှၤသုးမုၢ်သံဘိစးလၢ ခိၣ်နၢ်ဒိၣ်တုၤလီၤလၢအဆံး သးဆံးတဂ့ၤ, ပကဂုာ်ကျဲးစၢး ဆၢထၢၣ်ဒီးသု ပှၤဘၣ်တၢ်ဒုၣ်ဒွဲၣ်ဆံးအၢလၢ အဝဲ ကတၢ်ကရၢကရိလၢအဂၤဘၣ်ဆၣ်သနာ်က့န့ၣ် ပသးတဆံးပသးတဟးဂီၤဘၣ် လၢပပှၤကလုာ်လၢအမ့ၢ်တ့ၢ် KNLA KNDO ဒီး KNU အတၢ်ကရၢကရိန့ၣ် ပတမၤလီၤမၢ်ဘၣ်ဒီး ပကဆၢထၢၣ်ဂၢၢ်ဂၢၢ်ကျၢၤကျၢၤလီၤ. အဝဲန့ၣ်မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လီၤ. အဝဲပှၤမ့ၢ်စံးအၢစံးသီထဲလဲၣ်နာ်က့န့ၣ် သးဆံးတဂ့ၤ, ပကလဲၤဒီးပကမၤဒ်သိး ပတတဲအီၤပှၤတၢ်ကရၢကရိဘၣ်, ပတတဲအီၤပှၤခိၣ်ပှၤနၢ်ဘၣ်, ဝဲစ့ၢ်ကီးပတတူၢ်လိာ်ပှၤကဟဲတဲ ပခိၣ်ပနၢ်စ့ၢ်ကီးဘၣ်မးနီၤ. အဃိသတးဒီးန့ၣ် ဖုဘီန့ၣ်မ့ၢ်ပှၤလၢအဂ့ၤလီၤ, ဖုဘီန့ၣ်မ့ၢ်ပှၤလၢအအဲၣ်ပှၤကလုာ်လီၤ. မုၢ်တနံၤလၢအတၢ်ရဲၣ်တၢ်ကျဲၤဟူးထီၣ်ဝဲန့ၣ် သုပၢပၢသီ, တၢ်လၢဖုဘီန့ၣ် အသးလၢကဒုးက့ၤပှၤကလုာ်တအိၣ်ဘၣ်. အခဲတၢတပတီၢ်န့ၣ် ယကတဲဆၢက့ၤလီၤလၢ ပၢပၢသီဖုဘီတဂ့ၤလီၤ. လၢ အဝဲတၢ်ပၢပၢသီလၢ ခိၣ်နၢ်တကပၤတကပၤန့ၣ် ယတစဲးတဲဘၣ်. ဘၣ်ဆၣ်သုမ့ၢ်တဲအါထီၣ်ဖုဘီဒုးဘၣ်သ့ၣ်သ့ၣ် ယကတဲဘၣ်ဖုးတၢ်ဒီးကဖီအိၣ်ဘၣ်ဖုးသ့လီၤမးနီၤ. အဃိန့ၣ် ပာ်သူၣ်ပာ်သးစ့ၢ်ကီး အခဲခဲန့ၣ် ပှၤကညီဖိသ့ၣ်တဖၣ်န့ၣ် ပကတဲလဲၣ် ဘံဘူစၢၤသၢ လၢာ်လံ လၢဒုၣ်ဒါအတၢ်ဂီၤဆူၣ်ဂီၤခီၣ် ဒုၣ်ဒါတၢ်မၤလီၤပှီၢ်ဂ့ၤဘၣ်န့ၣ် တၢ်ကတိၤဆါဟဲထီၣ်တခါဝဲတခါတခါတခါခဲန့ၣ် လၢဖုဘီအတီၤလံ တဂ့ၤလၢၤဘၣ် တမ့ၢ်တၢ်လီၢ်လၢၤဘၣ်. ဖုဘီန့ၣ် အကဲဝဲဒၣ်ခိၣ်နၢ်ဖးဒိၣ်တဂၤလီၤ. လၢတၢ်ကရၢကရိလၢတပၤန့ၣ် ကွၢ်လၢကမၤဝဲလီၤ, ကွၢ်လၢကရဲၣ်ကျဲၤဝဲလီၤ. သုဝဲသုတၢ်ကရၢကရိန့ၣ် အဝဲသုရဲၣ်သုကျဲၤ ဒီးသုဟးပ့ၤလိာ်သး ဟ့ၣ်ဂံၢ်ဟ့ၣ်ဘါလိာ်သး ဒီးဆီၣ်ထွဲလိာ်သးလၢ ကျိချံပှၤသၣ်မ့ၢ်ဂ့ၤ ဒီး ကျိၣ်စ့မ့ၢ်ဂ့ၤသ့ၣ်န့ၣ်နီၤ လဲၤလၢသုဝဲသ့ၣ်တကပၤန့ၣ် ယဃ့ကညးသုလီၤ. အဝဲတဘၣ်ဟဲတဲဆါပခိၣ်ပနၢ်ဖုဘီတဂ့ၤမးနီၤ, ပအဲၣ်ဘၣ်ဒံးအီၤဒီဒူၣ်ဒံး, ပဆၢထၢၣ်ဒံးအီၤဒီဒူၣ်ဒံးနီၤ. အဃိသတးန့ၣ် ယဃ့ဝံသးစူၤသုလီၤ. သုကဲပှၤကညီဖိဒ်သိးလၢ ဒုၣ်ဒါတၢ်ဂီၤဆူၣ်ဂီၤခီၣ်န့ၣ် ဒုၣ်ဒါကဘၣ်သးခုလၢပဃိန့ၣ် ပတလိၣ်ဘၣ်နီၤ. အဃိသတးန့ၣ် ယအဲၣ်ဒိးတဲထွဲက့ၤသုတဆံးတက့ၢ်လီၤ. ဒီးတၢ်ဂၤတခါ ယအဲၣ်ဒိးစံးဘၣ်က့ၤ အဝဲလၢ ကမျၢၢ်ဖိတဂၤမ့ၢ်ဂ့ၤ ပှၤဘၣ်မူဘၣ်ဒါတဂၤမ့ၢ်ဂ့ၤ လၢအအိၣ်လၢ KTLA အကျါန့ၣ်မး ယကအဲၣ်ဒိးတဲနၤဒ်အံၤမးနီၤ, ယတပာ်ဖျါထီၣ်နကလုၢ်ဘၣ်, ယတပာ်ဖျါထီၣ်နဂီၤဘၣ်နီၤ, နကတိၤလီၤတၢ်လၢအဝဲ နဆှၢဝဲဒၣ် mail နဆှၢဝဲတၢ်ကလုၢ်တခါ နစံးဝဲလၢ ပှၤကညီလၢအကတိၤတၢ်လၢအံၤတကပၤန့ၣ် နမၤနီၣ်ဃာ်အမံၤ နမၤနီၣ်ဃာ်ဝဲဒၣ် အဂီၤဝံၤလံမးနီၤ, တၢ်လၢနကမၤဒ်လဲၣ်ဒ်လဲၣ်န့ၣ် ကျဲအိၣ်ခံဘိလီၤ. တၢ်န့ၣ် ပှၤမ့ၢ်က့ၤလီၤ နမ့ၢ်ထံၣ်ဒီးနကဖီၣ်ဒီးနကမၤသံအီၤ တထံၣ်, မ့ၢ်ဝံၤခံထံၣ်န့ၣ် နကအူအီၤလၢတၢ်အူသ့ၣ်သ့အဒိမး. အဃိသတးဒီးန့ၣ် ယကတဲနၤဒ်မး နတၢ်ကရၢကရိနဒုးအိၣ်န့ၣ်လၢနကဒုးအါလၢနပှၤကလုာ်အဂီၢ်လီၤ. တမ့ၢ်လၢနကဘၣ်ကွၢ်က့ၤနပှၤကလုာ်လၢ နဘၣ်ဟဲကူၣ်အၢကူၣ်သီအီၤဒီး မၤအီၤလၢတၢ်စုခီၣ်တကးလၢနတၢ်ဆိကမိၣ်ပူၤဒ်န့ၣ်တဂ့ၤမးနီၤ. တၢ်ကတိၤန့ၣ်ဟဲလၢသုအိၣ်စးထီၣ်ခဲလၢာ်လီၤ. သုတဲဆါလၢတကပၤ ယတဲသုဝံၤလံ. အဃိသတးန့ၣ် ပှၤက့ၤတဲဆၢက့ၤသုန့ၣ် တမ့ၢ်လၢပှၤတဲသုတဒၣ်လဲာ်လၢသုကဘၣ်ကူၣ်ထီၣ်ဖးလီၤတၢ်အၢတၢ်သီဘၣ်မးနီၤ. ပှၤတကူၣ်ထီၣ်ဖးလီၤတၢ်အၢတၢ်သီလၢသုဖီခိၣ်တၢ်နီတမံၤဘၣ်မးနီၤ. အဃိသတးန့ၣ် ပာ်သူၣ်ပာ်သး အဝဲန့ၣ် ယစံးဘၣ်တဲဘၣ်န့ၣ် နကလုၢ်ယတပာ်လီၤဘၣ်, နမံၤနသးယတပာ်လီၤဘၣ်, ယတပာ်တၢ်မံၤဘၣ်ဆၣ်နတၢ်ကူၣ်သၢလၢ အိၣ်လၢနစုပူၤန့ၣ် တဘၣ်တၢ်နီတမံၤဘၣ်. နထၢပာ်ပှၤမံၤ, နထၢပာ်ပှၤဂီၤ, မၤနီၣ်ဃာ်အီၤတဘၣ်တၢ်နီတမံၤဘၣ်, တဘၣ်တၢ်နီတမံၤဘၣ်. အဝဲန့ၣ် တမ့ၢ်တၢ်ဂ့ၢ်ကီဘၣ်မး, နတၢ်ကူၣ်အၢကူၣ်သီ, နတၢ်ကရၢကရိ လၢနတၢ်ကရၢကရိအဃိဒီး နမ့ၢ်ကူၣ်အၢကူၣ်သီဂ့ၤပှၤတၢ်ကရၢကရိလၢအဂၤဟီဒုဒီး အဝဲန့ၣ်ဒုး နမၤဒုၣ်ဒါတၢ်မၤပှဲၤပှဲၤလီၤမး ယအဲၣ်ဒိးစံးနၤ. အဝဲန့ၣ် စးဘီလီၤမးနီၤ, ယတသူၣ်အ့ၣ်သးအ့ၣ်ဟ့ၣ်နၤဘၣ်, ယတသူၣ်က့ၣ်သးက့ၣ် ယတသူၣ်သးဆါနၤတၢ်နီတမံၤဘၣ်, ယတသးဒိၣ်နၤဘၣ်, ဘၣ်ဆၣ်သနာ်က့န့ၣ် ယတဲဆၢက့ၤနတၢ်ကတိၤယဲလီၤမးနီၤ. အဝဲ နတၢ်စံးတၢ်ကတိၤ နတၢ်ကူၣ်တၢ်လီၤဖးထီၣ်ဖးလီၤန့ၣ်မး တမ့ၢ်တၢ်မၤလဲၤထီၣ်လဲၤထီနပှၤကလုာ်နီတမံၤဘၣ်. ဒီးနမၤသံပှၤလၢအကတိၤတၢ်တရၢမ့ၢ်သ့ဒီး န KTLA တၢ်ကရၢကရိမ့ၢ်န့ၢ်ဂ့ၤ ဒုးတၢ်မ့ၢ်န့ၢ်ဂ့ၤ အဝဲတၢ်သဘျ့န့ၣ် တဘၣ်တၢ်နီတမံၤဘၣ် မၤစၢ်ခီ. ဘၣ်ဆၣ်သနာ်က့ နမၤသံလၢပှၤကတိၤတၢ်စံး ကတိၤတၢ်ဖိ ဒီးနကမၤဒ်လဲၣ်ဒ်လဲၣ်ဝံၤ နမ့ၢ်တန့ၢ်တၢ်သဘျ့ဘၣ်န့ၣ် တၢ်အၢတၢ်သီခဲလၢာ်န့ၣ် က့ၤဘၣ်က့ၤနၤခဲလၢာ်ဒီး နတၢ်ကရၢကရိခဲလၢာ်န့ၣ် က့ၤဘၣ်က့ၤနၤခဲလၢာ်လီၤ. ယအဲၣ်ဒိးတဲထွဲက့ၤနၤဒ်န့ၣ်မးနီၤ. ဘၣ်မနုၤဃိ တၢ်ကူၣ်အၢကူၣ်သီန့ၣ် ဟဲထီၣ်လၢနအိၣ်မးနီၤ. အဝဲန့ၣ်စးဘီလၢနဂီၢ် ဒီးတၢ်လီၢ်ခံကတၢၢ် ယအဲၣ်ဒိးစံးဘၣ်က့ၤ ယပှၤကလုာ်လၢအဆီၣ်ထွဲဝဲဒၣ် KNLA KNDO ဒီးကမျၢၢ်ဖိသုးမုၢ်သံၣ်ဘိစးလၢ ခိၣ်နၢ်အဒိၣ်တုၤလီၤလၢသုးဖိလၢဆံးကတၢၢ် ပကအဲၣ်ကွံလိာ်သး ပကဂဲၤဆၢထၢၣ်ဃူဃူ သးဆံးတက့ၢ်. ဒ်ယစံးတ့ၢ်အသိးလီၤ, ပပှၤကလုာ်လၢကီၢ်ချၢန့ၣ် ဆၢထၢၣ်လၢသုအိၣ်တပာ်အိၣ်ဒီဒူၣ်လီၤ. တမ့ၢ်ထဲလၢပပှၤကလုာ်လၢကီၢ်ချၢန့ၣ် ဆၢထၢၣ်ထဲခဲအံၤန့ၣ် KTLA ဘၣ်. ပပှၤကလုာ်အိၣ်ဒီဒူၣ်န့ၣ် ဆၢထၢၣ်တပူၤဃီလီၤ. ဖုဘီ, ယပာ်ကဲနၤ, ပပာ်ကဲနၤ, ပအဲၣ်နၤ, ပယူးယီၣ်ပာ်ကဲနၤလီၤ. တၢ်ဖံးတၢ်မၤလၢနမၤန့ၣ် မၤအီၤဟီ, ပဆီၣ်ထွဲနၤလီၤ, တဘၣ်တၢ်နီတမံၤဘၣ်. နသုးမုၢ်သံၣ်ဘိ သုးက့တက့ဘၣ်တက့တက့ဘၣ်တက့န့ၣ် နပၢအီၤ, နရဲၣ်ကျဲၤတၢ်သ့ခဲလၢာ်လီၤ. ဘၣ်မနုၤအဃိလဲၣ် နကဲခိၣ်နၢ်ဖးဒိၣ်လီၤမ့ၢ်နီၤ. အဃိသတးဒီးန့ၣ် နတၢ်ရဲၣ်တၢ်ကျဲၤန့ၣ် မၤအီၤ, ဒီး ပကဟ့ၣ်ဆူၣ်ထီၣ်နဂံၢ်နဘါလၢ ပကဂုာ်ကျဲးစၢး, ဒီးပက တူၢ်စၢၤသကိးပှၤလၢပှၤကတိၤဆါပှၤထဲလဲၣ်ထဲလဲၣ်န့ၣ် ပကတူၢ်သကိးစၢၤ ဒီးပကဆၢထၢၣ်ဒီးပကလဲၤလၢ နတၢ်ရဲၣ်ကျဲၤ, နတၢ်ရဲၣ်တၢ်ကျဲၤအဖီခိၣ်လီၤမ့ၢ်နီၤ. ပတသးဆံးလၢနတၢ်ရဲၣ်တၢ်ကျဲၤအဖီခိၣ်ဘၣ်. နတၢ်ရဲၣ်တၢ်ကျဲၤ နရဲၣ်ကျဲၤခါန့ၣ် ပှၤကထံၣ်နၤအၢအၢသီသီဘၣ်ဆၣ်သနာ်က့န့ၣ် ပတထံၣ်အၢသီသီနၤဘၣ်. ဘၣ်မနုၤအဃိလဲၣ် နမ့ၢ်ခိၣ်နၢ်လၢအဂ့ၤတဂၤ, နမ့ၢ်ခိၣ်နၢ်လၢအဝဲအလီၤယူးယီၣ်ပာ်ကဲတဂၤ, ဒီးနမ့ၢ်ခိၣ်နၢ်လၢဆၢထၢၣ်လၢနပှၤကလုာ်အဂီၢ်တဂၤ, ဒီးနမၤတၢ်ခဲလၢာ်န့ၣ် နပှၤကလုာ်လၢအဆီၣ်ထွဲ KNLA KNDO သ့ၣ်တဖၣ်န့ၣ် အဲၣ်ဘၣ်နၤခဲလၢာ်လီၤ. အိၣ်ဒီဒူၣ်လၢကီၢ်ချၢန့ၣ် နသ့ၣ်ညါလီၤ. အဃိန့ၣ် သးဆံးတက့ၢ်. ပအဲၣ်ဘၣ်နၤကိးဂၤဒဲး. ယတံၤသကိးလၢ Messenger န့ၣ် ဒီဒူၣ် ပှၤကညီဖိလၢကီၢ်ချၢန့ၣ် ဟဲ share န့ၢ်ယၤ message န့ၣ် လၢ ယူးယီၣ်ပာ်ကဲနၤန့ၣ်နီၤ. မ့မ့ၢ်လၢ KTLA တၢ်ကရၢကရိပှၤသ့ၣ်တဖၣ်ဒီး ဟဲဆီၣ်ပျံၤတၢ်ဒုးအိၣ်မ့ၢ်နီၤ. ဘၣ်ဆၣ်နာ်က့တလိၣ်နီတမံၤဘၣ်, ပကဲပှၤကညီဖိဒ်သိးသိးလီၤ. ဟဲဆီၣ်ပျံၤတၢ်မ့ၢ်ကမၤနီၣ်ကီၢ်တဘၣ်တၢ်နီတမံၤဘၣ်မ့ၢ်နီၤ. ကွၢ်လၢအဝဲသ့ၣ်ကဲပှၤကညီဖိကဒံဒီး တၢ်ပာ်သူၣ်ပာ်သးဒ်လဲၣ်ဟီဒီး အသူၣ်မ့ၢ်ကံၢ်သးမ့ၢ်ကံၢ်တဖီခိၣ်ဒီး အတၢ်ကဘၣ်က့ၤဒၣ်ဝဲသ့ၣ်ခဲလၢာ်လီၤမ့ၢ်နီၤ. ဝဲဒၣ်ပသးတက့ၢ်လၢအဖီခိၣ်ဘၣ်အဃိန့ၣ် တၢ်တဖဲဘၣ်ပှၤနီတမံၤဘၣ်မး. အဃိန့ၣ်မ့ၢ်တၢ်ကတိၤတဆံးတက့ၢ်လၢမုၢ်တဟါညါလီၤမ့ၢ်နီၤ. မ်ယွၤဆိၣ်ဂ့ၤယပှၤကလုာ်ကိးဂၤဒဲး, ဒီး ပပှၤကလုာ်လၢအတၢ်ဘူၣ်တၢ်ဘါလၢဘါသီခါမ့ၢ်ဂ့ၤ, အတၢ်ဘါတၢ်တမံၤတမံၤန့ၣ် အတၢ်ထံၣ်တၢ်တီကစၢ်ကကွၢ်လီၤဒၣ်ဝဲ. ယွၤဆိၣ်ဂ့ၤသုကိးဂၤဒဲး, တၢ်ဘျုး.